ဂီၤနံၤဟါနၤလၢအဂ့ၤ, မ့မ့ၢ်လၢယအိၣ်တၢ်လီၢ်ဖဲအံၤခီန့ၣ် မ့ၢ်နၤလၢအဂ့ၤလံ. တနံၤညါအံၤမ့ၢ်ဝဲဒၣ်လါမၢ်ၡးထီၣ် 31 သီ 2021, ယၤစီၤဒ့ဝံးလီၤဒူ တနံၤအံၤ ယအဲၣ်ဒိးတဲလီၤတၢ်ဂ့ၢ်တၢ်ကျိၤတစဲးဖိ ဘၣ်ဃးဝဲဒၣ်ဒီးပှၤတနီၤပာ်ဒံးပာ်ကမၣ်ဝဲဒၣ် သုးခိၣ်ကျၢၢ်ဘီကၠီၣ်ဟဲဒီးသုးက့ယဲၢ် သုးခိၣ်သုးနၢ် သုးမုၢ်သံၣ်ဘိသ့ၣ်တဖၣ်အဂ့ၢ်န့ၣ်လီၤ. အဆိန့ၣ် ယဆၢဂ့ၤဆၢဝါဘၣ်က့ၤယပှၤကလုာ် ပှၤကညီထံဖိကီၢ်ဖိ လၢထံကိးဘ့ၣ်ကီၢ်ကိးဘ့ၣ် ဟီၣ်ခိၣ်ချၢဒီဖျၢၣ်ညါ လၢကညီထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ်, ယွၤတၢ်ထံတၢ်တီအကစၢ်ကအိၣ်ဒီးသု ကဆိၣ်ဂ့ၤဆိၣ်ဝါသု ဒီးကအံးက့ၤကွၢ်က့ၤသု သုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ်ကညီတၢ်မၤလဲၤထီၣ်လဲၤထီတၢ်ကရၢ USKDO, United States Karen Development Organization အတၢ်ရၤလီၤတၢ်ကလုၢ် သန့ channel န့ၣ်လီၤ. ပှၤလၢအတ subscribe ဘၣ်ဒံးသ့ၣ်တဖၣ်န့ၣ် ယဆၢမုၢ်လၢ်လၢ အဝဲသ့ၣ်တဖၣ်က subscribe ဘၣ် ဒီးက share န့ၢ်ဘၣ်ပှၤအါအါမ့ၢ် ယတၢ်ဃ့ဝံသးစူၤဘၣ်သုန့ၣ်လီၤ. ဒီး ဒ်ယတဲတ့ၢ်အသိး တဟါအံၤန့ၣ် တၢ်ဂ့ၢ်တၢ်ကျိၤလၢယကတဲအီၤန့ၣ်မ့ၢ်ဝဲဒၣ် နီၣ်ဂံၢ် 1 န့ၣ် ပှၤတနီၤလၢအပာ်ဒံးပာ်ကမၣ်ဝဲဒၣ် သုးခိၣ်ကျၢၢ်ဘီကၠီၣ်ဟဲ ဒီးသုးက့ယဲၢ်အသုးခိၣ်သုးနၢ်တဖၣ် ခီဖျိထံဖိကီၢ်ဖိကမျၢၢ်အတၢ်သံတၢ်ပှၢ်အိၣ်ထီၣ်ဝဲဒၣ်အဃိန့ၣ်လီၤ. ခီဖျိလၢကဘီယူၤခးလီၤတၢ်မ့ၢ်ဂ့ၤ, တၢ်ဂ့ၢ်လၢအဂုၤအဂၤဒ်သိးတၢ်ဒုးတၢ်ယၤမ့ၢ်ဂ့ၤန့ၣ် ထံဖိကီၢ်ဖိဘၣ်ဒိဘၣ်ထံးဘၣ်သံဘၣ်ပှၢ် ဒီးတၢ်သံတၢ်ပှၢ်အိၣ်ထီၣ်ဝဲအဃိန့ၣ်လီၤ. အဃိန့ၣ်န့ၣ် ပှၤတနီၤနီၤန့ၣ် ပာ်ဒံးပာ်ကမၣ်ဝဲဒၣ်, ခိၣ်နၢ်တနီၤနီၤန့ၣ် ပာ်ဒံးပာ်ကမၣ်ဝဲဒၣ် သုးခိၣ်ကျၢၢ်ဘီကၠီၣ်ဟဲ, သုးခိၣ်ကျၢၢ်နၢၤဒါ လၢအဝဲသ့ၣ်တဖၣ်အတၢ်ဟူးတၢ်ဂဲၤအဃိ, ဒီးတၢ်သံတၢ်ပှၢ်န့ၣ်အိၣ်ထီၣ်ဝဲဒၣ်, တၢ်တဂၢၢ်တကျၢၤန့ၣ်အိၣ်ထီၣ်ဝဲဒၣ်. အဝဲန့ၣ်န့ၣ် ယကွၢ်ဝဲဒၣ်လၢအဝဲ 11 ပယီၤတၢ်ကစီၣ်သန့ 11 တၢ်ကစီၣ်သန့န့ၣ် ပယီၤန့ၣ် အဝဲတဲဝဲဒၣ် တၢ်လၢသုးခိၣ်ကျၢၢ်ဘီကၠီၣ်ဒီးသုးခိၣ်ကျၢၢ်နၢၤဒါ ဒီးခိၣ်နၢ်တနီၤ အသကိးသ့ၣ်တဖၣ်န့ၣ် ခီဖျိလၢတလူၤပိာ်မၤထွဲဝဲဒၣ်ခိၣ်နၢ်လၢအဒိၣ်ထီသ့ၣ်တဖၣ်လၢတၢ်ဖီခိၣ်အကလုၢ်, ဒီးတဒိကနၣ်ဝဲဒၣ် ခိၣ်နၢ်လၢထးသ့ၣ်တဖၣ်အတၢ်နဲၣ်လီၤအဃိဒီး တၢ်သ့ၣ်တဖၣ်အံၤန့ၣ်ဘၣ်ကဲထီၣ်ဝဲလီၤ. ဒီးအဝဲသ့ၣ်တဖၣ်န့ၣ်မ့ၢ်ပှၤလၢအမၤတၢထီၣ်တၢလီၤဒီးမၤဟးဂီၤကွံာ်ဝဲဒၣ် NCA လံာ်ဃံးဃာ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် သုးခိၣ်ကျၢၢ်ဘီကၠီၣ်အတၢ်အိၣ်ဆၢထၢၣ်ဝဲအံၤန့ၣ် မ့ၢ်တၢ်အိၣ်ဆၢထၢၣ်လၢ ပပှၤကညီဒီတကလုာ်ညါအဂီၢ်, ဆၢထၢၣ်ဝဲလၢပပှၤကညီဒီတကလုာ်ညါအတၢ်မိၣ်န့ၢ်သးလီအကျဲကပူၤလီၤ. သုးခိၣ်ကျၢၢ်ဘီကၠီၣ်ဒီးသုးခိၣ်သုးနၢ်လၢအတီဒီးသုးခိၣ်ကျၢၢ်ဘီကၠီၣ်ဒီးသုးခိၣ်ကျၢၢ်နၢၤဒါ ဒီးမၤတၢ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ် အဝဲသ့ၣ်ဆၢထၢၣ်ဝဲဒ်သိး ပကီၢ်ခိၣ်စီၤပၤအူကၠံပာ်လီၤတ့ၢ်ဝဲကျဲအသိးလီၤ. အဃိဒီးတၢ်ဝဲအံၤမ့ၢ်ဝဲဒၣ်တၢ်တခါလၢပပှၤကလုာ်ပှၤကညီတၢ်လိၣ်ဘၣ်တၢ်မိၣ်န့ၢ်သးလီ, တၢ်လီၤကီက့ၤထံသဘျ့ကီၢ်သဘျ့ဒီးတၢ်လီၤကီက့ၤဝဲဒၣ်တၢ်စံၣ်ညီၣ်ပၢလီၤသး self determination လီၤ. ဒီးပယီၤန့ၣ်ထီဘိန့ၣ် အတၢ်ပာ်ဒံးပာ်ကမၣ်လၢ ပပှၤကလုာ်ပခိၣ်ပနၢ်အဖီခိၣ်န့ၣ် ထီဘိန့ၣ်အိၣ်ဒၣ်တၢ်လီၤ. အဝဲန့ၣ်မ့ၢ်အတၢ်မၤလၢကဘၣ်မၤဝဲလီၤ. သနာ်က့န့ၣ် ပဝဲဒၣ်ပှၤကညီသ့ၣ်တဖၣ်န့ၣ် ပမၤပယီၤတၢ်မၤ, ပှၤတနီၤမၤပယီၤတၢ်မၤ, သနာ်က့န့ၣ် တသ့ၣ်ညါလီၤအသးလၢအမၤပယီၤတၢ်မၤဘၣ်. မၤပယီၤတၢ်မၤနာ်က့ တစံးလီၤအသးလၢအမၤပယီၤတၢ်မၤဘၣ်. နာ်က့န့ၣ် အမၤပယီၤတၢ်မၤလီၤ. အဝဲတၢ်ကတိၤဝဲအံၤန့ၣ်မ့ၢ်ဝဲဒၣ် 11 တၢ်ကစီၣ်ပာ်ဖျါထီၣ်ဝဲလၢပယီၤကျိာ် ဒီးပယီၤန့ၣ်တဲလီၤဝဲလီၤ. NCA လံာ်ဃံးဃာ်န့ၣ် သုးခိၣ်ကျၢၢ်ဘီကၠီၣ်ဒီးသုးခိၣ်ကျၢၢ်နၢၤဒါ မၤဟးဂီၤတမ့ၢ်ဘၣ်. တချုးလၢ တၢ်ဂ့ၢ်ကဲထီၣ်သးဖဲမီၢ်ကိးဝဲအံၤဘၣ်န့ၣ် မ့ၢ်အီၤလဲၤထီၣ်ဟံးန့ၢ်တၢ်စိတၢ်ကမီၤန့ၣ် ဘၣ်မနုၤလၢ ပှၤတနီၤနီၤတတဲဝဲဒၣ်လၢ မ့ၢ်အီၤလဲၤမၤဟးဂီၤ NCA အလံာ်ဃံးဃာ်ဘၣ်လဲၣ်. မ့ၢ်အီၤလဲၤ အောင်ဆန်းစုကြည် မ့ၢ်တၢ်တမံၤဃီလီၤ. အဝဲသ့ၣ်န့ၣ် မၤဟးဂီၤကွံာ်ဝဲဒၣ် NCA အလံာ်ဃံးဃာ်န့ၣ် တပာ်ဝဲလၢတၢ်နီတမံၤဘၣ်. တမ့ၢ်တၢ်နီတမံၤဘၣ်. သနာ်က့န့ၣ် ပဝဲပပှၤကညီ ပခိၣ်ပနၢ်ဃီန့ၣ် ပာ်လုၢ်ပာ်ပှ့ၤပသံလံာ်ဖိတက့ၢ်. အဝဲပယီၤထွါအခံ လီၤမၢ်ကွံာ်ဖးယံာ်လံ, ပပှၤကညီတသ့ၣ်ညါဘၣ်. အဃိန့ၣ် ပပှၤကညီအကျဲဒီး ပပှၤကညီအကစၢ် ပှၤကညီတၢ်မိၣ်န့ၢ်သးလီန့ၣ် ပပှၤကညီန့ၣ် ကဘၣ်ဆၢထၢၣ်ဒၣ်တၢ်. ဘၣ်မနုၤအဃိလဲၣ်, ပကဘၣ်မၤန့ၢ်က့ၤ ပတၢ်ထဲသိးတုၤသိး တၢ်စံၣ်ညီၣ်ပၢလီၤသးလီၤ. ပမ့ၢ်တမၤန့ၢ် မတဂၤကဟဲမၤန့ၢ်ပှၤတဂၤလဲၣ်. ဒီး ပမ့ၢ်တဲန့ၣ် အဝဲပာ်ဖျါဝဲဒၣ်လၢသုးခိၣ်ကျၢၢ်ဘီကၠီၣ်ဒီးသုးခိၣ်ကျၢၢ်နၢၤဒါ ဒီးခိၣ်နၢ်အါဒံအါဂၤန့ၣ် မ့ၢ်လၢတဒိကနၣ်တလူၤပိာ်မၤထွဲဝဲဒၣ်ခိၣ်နၢ်လၢထးသ့ၣ်တဖၣ် အတၢ်ကလုၢ်တၢ်နဲၣ်လီၤဘၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ်လီၤ တဲဝဲဒၣ်. နမ့ၢ်ကွၢ်က့ၤန့ၣ် ထံကီၢ်တဘ့ၣ်န့ၣ် ပဒိၣ်တဖု ခိၣ်နၢ်တဖုလၢထီၣ်ပၢတၢ်န့ၣ် democracy ထံကီၢ်န့ၣ်အိၣ်ဝဲဒၣ် 4 နံၣ်တဘျီ, 8 နံၣ်တဘျီ. ဒီးနမ့ၢ်ကွၢ်က့ၤ ခိၣ်နၢ်ပဝဲဒၣ်ပခိၣ်ပနၢ်လၢပၢတ့ၢ်တၢ်ခဲအံၤန့ၣ် ပှဲၤဒီး 8 နံၣ်လံ. တၢ်ဆၢကတီၢ်ဘၣ်လၢတၢ်ဃုထၢန့ၣ် တမၤတၢ်ဃုထၢဘၣ်. တမၤတၢ်ဃုထၢဘၣ်ဒီး တၢ်ဆၢကတီၢ်တလၢကွံာ်လံ 8 နံၣ်လံအဃိသတးဒီး ခိၣ်နၢ်လၢအပၢတ့ၢ်တၢ်လၢအပူၤကွံာ်သ့ၣ်တဖၣ်န့ၣ် off လၢာ်ကၠီလံ. ပှၤသ့ၣ်တဖၣ်န့ၣ်န့ၣ် ပမ့ၢ်တဲန့ၣ် တမ့ၢ်လၢပဒိၣ်တဖုလၢၤဘၣ်. ပဒိၣ်န့ၣ်ကဘၣ်အိၣ်ဒၣ်လၢအသီတဖုလီၤ. သနာ်က့လၢတၢ်ဃုထၢတအိၣ်ဒံးဘၣ်အဃိန့ၣ် အဝဲန့ၣ်န့ၣ် ပဒိၣ်တအိၣ်ဘၣ်. ပကီၢ်သူလ့ၤပဒိၣ်တအိၣ်ဘၣ်. အဃိန့ၣ် သုးခိၣ်ကျၢၢ် ဘီကၠီၣ်ဒီးသုးခိၣ်ကျၢၢ်နၢၤဒါ အမၤတၢ်မနုၤမနုၤန့ၣ် တလိၣ်လၢအဒိကနၣ်ပှၤနီတဂၤကလုၢ်ဘၣ်. မၤဝဲသ့လီၤ. ဒ်အထံၣ်ဝဲအဂ့ၢ်လၢအထံအကီၢ်ပှၤကလုာ် လၢတၢ်မၤန့ၢ်က့ၤတၢ်သဘျ့ဒီးတၢ်မၤန့ၢ်က့ၤတၢ်ထဲသိးတုၤသိးလၢပပှၤကညီကလုာ်အဂီၢ်, လၢပပှၤကညီတၢ်မိၣ်န့ၢ်သးလီအဂီၢ်န့ၣ် မၤဝဲသ့ဂ့ၤဂ့ၤလီၤ. မ့မ့ၢ်ယဲတၢ်လၢယအဲၣ်ဒိးတဲန့ၣ်မ့ၢ်တၢ်ဝဲန့ၣ်လီၤ. သနာ်က့န့ၣ် ပှၤအါဒံအါဂၤတထံၣ်ဒံးန့ၣ်ဘၣ်. ဒီးခီဖျိလၢ သုးခိၣ်ကျၢၢ်ဘီကၠီၣ်ဒီးသုးခိၣ်ကျၢၢ်နၢၤဒါဒီးခိၣ်နၢ်အါဒံအါဂၤ လူၤပိာ်မၤထွဲဒိကနၣ်တ့ၢ်ဝဲဒၣ် ခိၣ်နၢ်ပၢဆှၢတၢ်လၢအပူၤကွံာ်တဖုန့ၣ် 8 နံၣ်အတီၢ်ပူၤန့ၣ် မ့ၢ်ပပှၤကလုာ်ပှၤကညီန့ၣ် တၢ်သံတၢ်ပှၢ်တအိၣ်ထီၣ်ဘၣ်ဃီဧါ. ပပှၤကညီတသံယၤ ပပှၤကညီအီဘၣ် ထံလၢအအိၣ်ဒီးတၢ်စံၣ်တၢ်ပျၢ်န့ၣ် ပှၤကညီသံ ဒီး ပယီၤကလုာ်ဒူၣ်သုးမုၢ်သံၣ်ဘိသ့ၣ်တဖၣ် ထီၣ်ဟံးန့ၢ်ကွံာ်တၢ်လီၢ် ဟီၣ်ခိၣ်ကပံာ် ဟံၣ်ဧိၤဃီဧိၤဒူဧိၤသဝီ ကၠိကီၢ်ဧိၤခဲလၢာ်ခဲဆ့လီၤ. ကၠိသ့ၣ်တဖၣ်န့ၣ် ကဲထီၣ်ပယီၤကၠိ, ကၠိသ့ၣ်တဖၣ်န့ၣ် တၢ်တသိၣ်လိလၢပှၤကညီကျိာ်လၢၤဘၣ်တကးဒံးဘၣ် မဲာ်ညါန့ၣ် ပပှၤကညီအထံရူၢ်ကီၢ်သဲး ပပှၤကညီအဂ့ၢ်ဝီ ပပှၤကညီတၢ်စံၣ်စိၤတဲစိၤန့ၣ် ကၠီၤစုၤဖးယံာ်လီၤ. ပပှၤကညီကျိာ်မးမ့ၢ်တသိၣ်လိလၢၤဘျီန့ၣ် အဝဲန့ၣ်န့ၣ် ပယီၤဟံးန့ၢ်ကွံာ်ဝဲဒၣ်ခဲလၢာ်ခဲဆ့, ပယီၤဟံးန့ၢ်ကွံာ်ဟီၣ်ခိၣ်ကပံာ်, ဒီးပယီၤန့ၣ်ဟဲတုၤလၢနဒၢးခီၣ်ထံးလံ, အိၣ်ဒၣ် ကထီၣ်မံနဖိဒီးနမါလီၤ. နမ့ၢ်တမၤတၢ်နီတမံၤန့ၣ် နကဒုးပျဲမံအီၤဒီးနဖိဒီးနမါဧါ. တၢ်ဝဲန့ၣ်န့ၣ် ပတဲအီၤလီၤအိၣ်ဝဲဒၣ်. ဒီး ယထံၣ်လၢသုးခိၣ်ကျၢၢ်ဘီကၠီၣ်အတၢ်ဆၢထၢၣ်အတၢ်ဖံးတၢ်မၤန့ၣ် ပဝဲထံဖိကီၢ်ဖိသ့ၣ်တဖၣ်န့ၣ် ကြၢးလၢပလူၤပိာ်မၤထွဲအီၤ ဒီးပမၤသကိးတၢ် ပဖီၣ်လိာ်ပစု ဂ့ၤဂ့ၤဘၣ်ဘၣ်လၢပတၢ်မိၣ်န့ၢ်သးလီက့ၤပထံပကီၢ် ပတၢ်သဘျ့အဂီၢ်န့ၣ်လီၤ. ယတထံၣ်လၢအတဒိကနၣ်ခိၣ်နၢ်အကလုၢ်ဘၣ်. ဒိကနၣ်တ့ၢ်ဝဲ 8 နံၣ်တီၢ်ပူၤဝဲအံၤန့ၣ် ပမ့ၢ်ကွၢ်န့ၣ် ပပှၤကညီဘၣ်သံဘၣ်ပှၢ်အိၣ်လီၤ. ပပှၤကညီအဟံၣ်အဃီ အဟီၣ်ခိၣ်ကပံာ် အတၢ်ဖိတၢ်လံၤ လီၤမုၢ်လီၤမၢ်ကွံာ်ဝဲဒၣ် တုၤဒၣ်လဲာ်အထံအကီၢ်န့ၣ်လီၤမၢ်ကွံာ်လီၤ. တၢ်ဝဲအံၤမးန့ၣ် ပှၤလၢဆၢထၢၣ် လၢအပှၤကလုာ်အဂီၢ်မ့ၢ်တအိၣ်လၢၤဘၣ်ဖုးနီတဂၤန့ၣ် ပပှၤကလုာ်န့ၣ် ကဲထီၣ်ကုၢ်လီၤ. နကအိၣ်ဒီးနထံသဘျ့ကီၢ်သဘျ့န့ၣ် နမုၢ်လၢ်တသ့ဘၣ်. အဃိန့ၣ်ဒီး ပဘၣ်စံးဘျုးဘၣ် ပသုးခိၣ်ကျၢၢ်ဘီကၠီၣ်ဟဲ လၢအတၢ်ဆၢထၢၣ်လၢအပှၤကလုာ်အဂီၢ်အဃိလီၤ. ထဲန့ၣ်တကးဒံးဘၣ်န့ၣ် ယၤစ့ၢ်ကီးန့ၣ် ယမ့ၢ်အိၣ်ဘူးဒီးအီၤ, ယမ့ၢ်အိၣ်ဒီးအီၤန့ၣ် ယကဆၢထၢၣ်ဃုာ်ဒီးအီၤလီၤ. ယကမၤတၢ်ဝဲအံၤလီၤ. ယတၢ်မိၣ်န့ၢ်သးလီ, ယပှၤကလုာ်တၢ်မိၣ်န့ၢ်သးလီ, ယနာ်လၢမ့ၢ်တၢ်တမံၤဃီဒီးယၤလီၤ. အဃိန့ၣ်ဒီး တၢ်လၢယတဲသ့ၣ်တဖၣ်န့ၣ် မ့ၢ်ယတဲဒုးနၢ်ဟူဘၣ် ယပှၤကလုာ်ပှၤကညီလီၤ. ဒီးယပှၤကလုာ်ပှၤကညီန့ၣ် တနီၤနီၤလၢယတဲတၢ်အဝဲအံၤန့ၣ် အတတူၢ်လိာ်ယၤဘၣ်အိၣ် ယသ့ၣ်ညါ, သနာ်က့တူၢ်လိာ်ယၤန့ၣ်ကအိၣ်တနီၤ, ဒီးပှၤလၢအတူၢ်လိာ်ယၤသ့ၣ်တဖၣ်န့ၣ် ကမ့ၢ်အမၤပှၤကညီအတၢ်မၤလီၤ. မ့မ့ၢ်ပှၤလၢအတတူၢ်လိာ်ယၤဘၣ်သ့ၣ်တဖၣ်န့ၣ် တမ့ၢ်အမၤပှၤကညီအတၢ်မၤဘၣ်. အနီၢ်ကစၢ်မ့ၢ်ပှၤကညီ, ကတိၤပှၤကညီကျိာ်, အသးတမ့ၢ်ပှၤကညီဘၣ်. အသးတမ့ၢ်ပှၤကညီအသးဘၣ်. အသးန့ၣ်မ့ၢ်ဒၣ် သးလၢအဂၤတကလုာ်လီၤ. အဃိဒီးတမၤပှၤကညီတၢ်မၤဘၣ်. ဒီးပှၤတနီၤနီၤန့ၣ် တဲလီၤသးလၢအအဲၣ်ပှၤကလုာ်လီၤ. အဲၣ်ပှၤကလုာ်ဘၣ်ဆၣ်သနာ်က့န့ၣ် တၢ်အဲၣ်ပှၤကလုာ်န့ၣ်မ့ၢ်တၢ်မၤဘၣ်ဒိဆါက့ၤပပှၤကလုာ်ဧါ. အဝဲန့ၣ်ယတကိးမံၤကိးသးတၢ်ကရၢကရိသ့ၣ်တဖၣ်ဘၣ်. အဝဲန့ၣ်ပှၤကွၢ်အီၤဖျါကိးဂၤဒဲးလီၤ. တၢ်ကရၢကရိအိၣ်တနီၤ ဒိးကိးလီၤသးလၢပှၤကညီ, တဲလီၤသးလၢအဲၣ်ပှၤကလုာ်လီၤ. ဘၣ်ဆၣ်သနာ်က့န့ၣ် မၤဘၣ်ဒိဆါက့ၤအပှၤကလုာ်လီၤ. အဝဲန့ၣ်တမ့ၢ်အမၤပှၤကညီတၢ်မၤဘၣ်. ဒီးပှၤဒ်န့ၣ်အသိးသ့ၣ်တဖၣ်န့ၣ် ပတူၢ်လိာ်အီၤတသ့စ့ၢ်ကီးဘၣ်. ဘၣ်မနုၤအဃိလဲၣ် ပပှၤကညီ ပပှၤကလုာ်ပှၤကညီ တကလုာ်အံၤန့ၣ် ပကီၢ်ခိၣ်ပှၤလၢဟံးထီၣ်ဖီၣ်ထီၣ်တၢ်ဖံးတၢ်မၤဆိကတၢၢ် လၢတၢ်ပၢၢ်ဆၢတၢ်ဖံးတၢ်မၤလၢ ထုးစုနဲၣ်ကျဲပပှၤဒီတကလုာ်ညါလၢ ကတုၤဆူတၢ် ထူၣ်ဖျဲးထီၣ်က့ၤလၢကုၢ်အလီၢ်န့ၣ် ဒါလီၤပာ်စၢၤဝဲဒၣ်တၢ်ဖံးတၢ်မၤအကျဲကပူၤလီၤတံၢ်လီၤဆဲးလီၤ. အဝဲန့ၣ်န့ၣ် ပမ့ၢ်တဆၢထၢၣ်အီၤ လိၤလိၤဘျၢဘျၢ ပမ့ၢ်တလဲၤဒ် ပခိၣ်ပနၢ်တဂၤအတၢ်ဒါလီၤကျဲအသိးဘၣ်န့ၣ် လၢပပှၤကလုာ်အဂီၢ်န့ၣ် တၢ်ထူၣ်ဖျဲးအိၣ်တသ့ဘၣ်. အဝဲန့ၣ်မ့ၢ်ယတၢ်ထံၣ် နာ်က့န့ၣ် ပှၤအါဒံအါဂၤ ဘၣ်ဃးဒီးတၢ်ဂ့ၢ်တခါန့ၣ် ဝ့ၢ်ဖးသုံးသး ပဲာ်ထံနီၤဖးဝဲဒၣ်ကလုာ်ကလုာ်လၢ တၢ်ဝဲတကြၢးလၢၤဘၣ်. မ့ၢ်တၢ်လၢ တၢ်ဆၢကတီၢ်လၢအလဲၤပူၤကွံာ် ခေတ်နောက်ကျ တမ့ၢ်တၢ်ဒ်န့ၣ်ဘၣ်. တမ့ၢ်ခေတ်နောက်ကျဘၣ်. တၢ်ကတိၤဝဲအံၤဟဲဝဲဒၣ်လၢပယီၤအအိၣ် ပဒုၣ်ပဒါအအိၣ်, ဒီးပဒုၣ်ပဒါန့ၣ် ထီဘိန့ၣ် ကမၤကမၣ်ပမဲာ် ကမၤကမၣ်ပသး ကမၤကမၣ်ပတၢ်ဆိကမိၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢယတဲလၢသုးခိၣ်ကျၢၢ် ဘီကၠီၣ်ဟဲဒီးသုးခိၣ်ကျၢၢ်နၢၤဒါခိၣ်နၢ်ဂုၤဂၤလၢ အတၢ်ဂဲၤဆၢထၢၣ်သ့ၣ်တဖၣ်န့ၣ် ပှၤထံၣ်ပှၤပဲာ်ထံနီၤဖး ပာ်ဒံးပာ်ကမၣ်အီၤသ့ၣ်တဖၣ်န့ၣ် အဝဲအံၤန့ၣ် ထီဘိန့ၣ်ဒုၣ်ဒါန့ၣ် ကမၤလီၤဖးပပှၤကညီလၢ တၢ်ထံၣ်တၢ်ဆိကမိၣ်တၢ်ပာ်သး လၢနီၢ်ကစၢ်ဒ်လီၤဖးတ့ၢ်အါမးလံ. ဘၣ်ဆၣ်န့ၣ် ကဆဲးမၤဝဲဒၣ်ဆူညါ ကွ့ၢ်ကွ့ၢ်လီၤ. ပဝဲပှၤကညီပမ့ၢ်တပလီၢ်ပသးဘၣ်န့ၣ် တၢ်ဝဲတမ့ၢ်တၢ်ဂ့ၤလၢပပှၤကဒီတကလုာ်ညါအဂီၢ်ဘၣ်. အဝဲန့ၣ်နီၣ်ဂံၢ်တၢလၢတၢ်လၢယအဲၣ်ဒိးတဲအီၤ, နီၣ်ဂံၢ်ခံထံၣ်တထံၣ် တၢ်လၢယအဲၣ်ဒိးတဲအီၤ တၢ်လၢယတူၢ်ဘၣ်အီၤ တမုာ်ဘၣ်တခါ, ဘၣ်ဃးဒီးတၢ်ကစီၣ်အယီၤအဘျၣ်သ့ၣ်တဖၣ်လၢကညီဖိအကျါ မုၢ်မဆါတနံၤညါအံၤ မ့ၢ်တၢ်လဲၤထီၣ်လဲၤထီအဆၢကတီၢ် technology အခေတ်, အဃိသတးန့ၣ် ပှၤကိးဂၤဒဲးန့ၣ် အိၣ်ဒီးအတၢ်သ့တၢ်ဘၣ် အိၣ်ဒီး အတၢ်ဖံးတၢ်မၤလၢမၤဝဲသ့ၣ်တဖၣ်, ပှၤတနီၤနီၤန့ၣ် ဖးလံာ်ဖးလဲၢ်တဘၣ်နီတဖျၢၣ်ဘၣ်. သနာ်က့န့ၣ် တုၤလၢထံဂၤကီၢ်ဂၤလီၤန့ၣ် သ့ထီၣ်ထံၣ်ထီၣ်ဒီး phone ဧါ မနုၤဘျီန့ၣ် အါဖဲအါဖီန့ၣ် သ့ဝဲ ရၤဒိၣ်မးလီၤ. သ့ကၢ်နး, ပှၤတကျါန့ၣ် ပှၤဖးသ့ၣ်ညါလီၤ, ပတြၢၤဘၣ်ဖးဒိၣ်, သ့ဝဲန့ၣ် တုၤဒၣ်လဲာ်လၢပကတဲဒ်လဲၣ်, ပှၤဖးလံာ်ဖးလဲၢ်ဘၣ်ဒၣ်လဲာ်န့ၣ် လိၤအီၤတချုးဘၣ်. သနာ်က့ဒီး တၢ်သ့ဝဲအံၤန့ၣ် ယပတြၢၤဘၣ်အီၤဖးဒိၣ်, ဘၣ်ဆၣ်သနာ်က့တၢ်သ့ဝဲအံၤန့ၣ် ယဆၢမုၢ်လၢ်လၢ ကသူဝဲဒၣ်လၢအပှၤကလုာ်အဂီၢ်, ဒီးတၢ်ကစီၣ်န့ၣ် မၤဝဲသ့ကိးဂၤဒဲးလီၤ. ဒီးယၤဒီးမတၤလီၤ, တၢ်ကစီၣ်ယဲနာ်က့ ယမၤက့ၤနာ်က့ ယမၤတသ့ဘၣ်. ပှၤလၢပှၤမၤဝဲသ့အိၣ်အါဒိၣ်မး, ဒီးတၢ်ကစီၣ်လၢအတမ့ၢ်တတီဘၣ်သ့ၣ်တဖၣ်န့ၣ် တၢ်ရၤလီၤအိၣ်အါမး, သနာ်က့တၢ်ရၤလီၤတၢ်ကစီၣ်ဝဲယနၢ်တပၢၢ်အဂ့ၢ်ဘၣ်. မ့ၢ်တၢ်မုၢ်လၢ်ကွၢ်စိတၢ်ပညိၣ်လၢကျဲဒ်လဲၣ် ယတသ့ၣ်ညါဘၣ်. တနီၤနီၤန့ၣ် ခးကျိကလံၤဃီ, တနီၤနီၤမ့ၢ် မၤဝဲလၢတၢ်မ့ၢ်တၢ်တီအနီၢ်ကီၢ်ဃီ, အဝဲန့ၣ်ယတသ့ၣ်ညါဘၣ်. ဘၣ်ဆၣ်ဒီးတၢ်လၢယအဲၣ်ဒိးတဲတမံၤန့ၣ် တၢ်ကစီၣ်အယီၤဘျၣ်လၢပပှၤကလုာ်ပှၤကညီဖိအကျါန့ၣ် အဝဲအံၤမ့ၢ်ဝဲဒၣ် မနုၤလဲၣ်, တၢ်မၤလီၤမုၢ်လီၤဖးပပှၤကလုာ်သ့ၣ်တဖၣ်အတၢ်ထံၣ် ဘၣ်မနုၤအဃိလဲၣ်, တၢ်ဒုးပျံၤဒုးဖုးပပှၤကလုာ်သ့ၣ်တဖၣ်, တုၤတၢ်ကစီၣ်တမ့ၢ်တတီဘၣ်သ့ၣ်တဖၣ်အံၤ ပှၤနၢ်ဟူပှၤသ့ၣ်ညါလံဘျီန့ၣ် ပှၤပျံၤတၢ်ဖုးတၢ်ထံဖိကီၢ်ဖိသ့ၣ်တဖၣ်အတၢ်ပျံၤတၢ်ဖုးလီၤဘၣ်အီၤဘျီန့ၣ် တၢ်ဂ့ၢ်တၢ်ကျိၤဒ်အံၤကဲထီၣ်သးဒ်အံၤဒ်န့ၣ် ပအိၣ်တသ့ပအိၣ်တဘၣ်လၢၤဘၣ် ဖဲန့ၣ်ဘျီန့ၣ် အဝဲသ့ၣ်တဖၣ်တၢ်နာ်န့ၣ် ခိၣ်နၢ်လၢအမ့ၢ်တီန့ၣ် လီၤစှၤကွံာ်လီၤ. နာ်န့ၢ်က့ၤခိၣ်နၢ်လၢအတမ့ၢ်တတီတတီတလိၤဘၣ်သ့ၣ်တဖၣ်, အဝဲန့ၣ်တၢ်ကစီၣ်လၢတမ့ၢ်တတီဘၣ်သ့ၣ်တဖၣ်န့ၣ် အတၢ်လီၤဘၣ်ယိၣ်နီၤ. ဒီး တၢ်ကစီၣ်ဒ်အံၤအသိးသ့ၣ်တဖၣ်န့ၣ် ဟဲထီၣ်ဝဲအါမး ဘၣ်ဆၣ်သနာ်က့ဒီး ယလူၤကွၢ်ဃိထံကွၢ်သံကွၢ်က့ၤခဲလၢာ်ခဲဆ့န့ၣ် အဘၣ်န့ၣ်အိၣ်တနီၤ နာ်က့န့ၣ် အတဘၣ်ဘၣ်န့ၣ်လၢအါ ဒီးအဃိဒီး တၢ်မၤအသးဒ်အံၤအသိးသ့ၣ်တဖၣ်န့ၣ် ပပှၤကညီမၤစ့ၢ်ကီးလီၤ. တၢ်ဝဲအံၤန့ၣ် နီၢ်ကီၢ်ပပှၤကညီန့ၣ် တကြၢးမၤတၢ်ဒ်အံၤဘၣ်. တကြၢးမၤဒ်အံၤဘၣ်ဒီး ဘၣ်တဘၣ်ဒီး အဝဲန့ၣ်ခါဒီးသုကပဲာ်ထံနီၤဖးက့ၤမ့ၢ်နီၤ. တၢ်လၢယဲယထံၣ်ခီန့ၣ် နီၢ်ကီၢ်န့ၣ် ဒုၣ်ဒါန့ၣ် ဒ်သိးပဝဲပပှၤထံဖိကီၢ်ဖိ ပပှၤကညီထံဖိကီၢ်ဖိသ့ၣ်တဖၣ် အတၢ်ထံၣ်န့ၣ်ကလီၤမုၢ်လီၤဖးလိာ်သး ဒီးတၢ်နာ်န့ၢ်အခိၣ်နၢ်န့ၣ် သုတအိၣ်လၢၤတဂ့ၤဂီၢ်န့ၣ် ဝါဒဖြန့်ချိရေး တၢ်ကစီၣ်ဒ်အံၤအသိးသ့ၣ်တဖၣ်န့ၣ် သူဝဲဒၣ်. ပဝဲပှၤကညီန့ၣ် ပသူပိာ်ဒီးပှၤခံဒီး ပမၤပိာ်ဒီးပှၤခံဒီး ဒီးပပှၤကလုာ်ဟီဒီး ယီၢ်ယီၢ်မါမါ ပျံၤပျံၤဖုးဖုး လၢအံၤတထံၣ်ထံၣ် လၢန့ၣ်တထံၣ်ထံၣ်ဘျီဒီး အဝဲန့ၣ်န့ၣ် ပကတၢ်ပာ်ဖှိၣ်လိာ်ပသး ဒီးပခိၣ်ပနၢ်ပတၢ်ဖှိၣ်လိာ်စုန့ၣ် မ့ၢ်တၢ်လၢအဆံးစှၤလီၤဝဲဒၣ်သ့ဝဲဒၣ်န့ၣ်လီၤ. အဝဲန့ၣ်ဒီး တမ့ၢ်လၢယပာ်ဒံးပာ်ကမၣ်ပှၤဟ့ၣ်တၢ်ကစီၣ်ဖိသ့ၣ်တဖၣ်ဘၣ်. အဃိဒီးပဝဲလၢပှၤဟ့ၣ်တၢ်ကစီၣ်သ့ၣ်တဖၣ် ပဟ့ၣ်တၢ်ကစီၣ်သ့ၣ်တဖၣ်န့ၣ် ပကကွၢ်ထံဆိကမိၣ်စ့ၢ်ကီး မ့ၢ်ကဘၣ်ဒိတၢ်ဒ်လဲၣ်. နာ်က့တကပၤန့ၣ်ယကွၢ်က့ၤ တၢ်လၢကျိကလံၤန့ၣ် နခးအီၤသ့စ့ၢ်ကီး, နခးအီၤသ့စ့ၢ်ကီး, နခးအီၤတၢ်န့ၢ်စ့ၢ်ကီး, လၢအလီၢ်အိၣ်လၢပကဘၣ်သူကျိကလံၤန့ၣ် ပဘၣ်သူစ့ၢ်ကီးဒ်န့ၣ်အိၣ်စ့ၢ်ကီးလီၤ. သနာ်က့ဒီးပဘၣ်သူအီၤအလီၢ်ပှၤဘၣ်, တဘၣ်မ့ၢ်ဝဲဒၣ်တၢ်တခါလၢ အကဲထီၣ်တၢ်ကီတၢ်ခဲလၢပပှၤကလုာ်အဂီၢ်ဘၣ်. အဝဲန့ၣ်တၢ်လၢ ယအဲၣ်ဒိးတဲ တၢ်ဂ့ၢ်ခံထံၣ်တထံၣ်န့ၣ်မ့ၢ်တၢ်ဝဲန့ၣ်လီၤ. အဃိန့ၣ်ဒီး ယဆၢမုၢ်လၢ်လၢပပှၤကလုာ်သ့ၣ်တဖၣ်န့ၣ် ပကဆိကမိၣ်ထံအီၤကိးဂၤဒဲး, တဂၤလၢပသူၣ်ကံၢ်သးလဲခိၣ်နၢ် ပှၤမၤသကိးတၢ်ဖိသ့ၣ်တဖၣ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ပကပဲာ်ထံနီၤဖးသကိးအီၤ, ဒီးပကဆၢထၢၣ်သကိးလၢပပှၤကလုာ်အတၢ်မ့ၢ်တၢ်တီ ပပှၤကလုာ်အတၢ်မိၣ်န့ၢ်သးလီအကျဲကပူၤန့ၣ် မ့ၢ်ဝဲဒၣ်ယတၢ်ဆၢမုၢ်လၢ်န့ၣ်လီၤ. တဟါညါအံၤ တၢ်ဂ့ၢ်တၢ်ကျိၤလၢယတဲလီၤန့ၣ် မ့ၢ်ဒၣ်ပှဲၤအံၤလီၤ. မ်ယွၤကဆိၣ်ဂ့ၤဘၣ်သုဒီးတၢ်ထံၣ်တၢ်တီကစၢ်ကက့ၤကွၢ်က့ၤသု လၢသုတၢ်အိၣ်မူ ပူၤထီဘိတဘိယူၢ်ဃီ, ဒီးယဆၢဂ့ၤဆၢဝါဘၣ်စ့ၢ်ကီး ယခိၣ်ယနၢ် လၢအဆၢထၢၣ်လၢတၢ်မ့ၢ်တၢ်တီအပူၤ, ဒီးဟံးဃာ်ဒံးအပှၤကလုာ်အတၢ်မိၣ်န့ၢ်သးလီဂၢၢ်ဂၢၢ်ကျၢၤကျၢၤသ့ၣ်တဖၣ်န့ၣ် ယဆၢဂ့ၤဆၢဝါဘၣ်အီၤ, ကစၢ်ယွၤကဟုကယာ် ကစၢ်ယွၤကအိၣ်ပိာ်မၤစၢၤအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါလၢဟါကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုးလီၤနီၤ.